ပှၤဘၣ်ဂီၤနံၤဟါလၢအဂ့ၤ တမုၢ်တကိးကိးဒံကိးဂၤ, တနံၤညါန့ၣ် ယအိၣ်လၢဝၢ်ကျါမးအံၤ, ဝၢ်လဲၤလဲၤ, အဝဲဒၣ်ယဟဲကျီဘီၣ်မး, ယဟဲကျီဘီၣ်ဒ်သိးလၢဘီၣ်အိးထီၣ်လံနီၤ, အဝဲဒၣ်အိးထီၣ်သီတကါန့ၣ် ဘၣ်ယၤတဲသီၣ်ဝဲဒၣ် 3 ဘး, 3 ဘးန့ၣ်တခီလီၤဘၣ်နီၤ, အဝဲဒၣ်ပသွဲၣ်ဘျ့ 3 ဘး တနာ်က့ဂ့ၤန့ၣ်, အဝဲဒၣ်ကတဲလဲၣ်, ပှၤကလုာ်ဖိခိၣ်ကွံ ဘီၣ်ထီၣ်တအဲၣ်ဂ့ၤဒံးဘၣ်ခါန့ၣ် တၢ်ပှၤအိးထီၣ်ဝဲလံမး, ဘၣ်လဲၤဃုဝဲမးကန့ၢ်ပှဲၤဖျၢၣ်လၢယၤတဘၣ်ဘၣ်, ယဟဲထီၣ်တၢ်ခါ ယထံၣ်နီတဖျၢၣ်ဘၣ်စ့တၢ်ခိၣ်အံၤနီၤ, အဝဲဒၣ်အိၣ်လၢအထီၣ်ကတဲလဲၣ်, အထီၣ်ဆိပူၤခိၣ်ပူၤခိၣ်, ထီၣ်ဆိပူၤခိၣ်ခိၣ်န့ၣ် ပှၤအိၣ်အဖျၢၣ်လၢအဆံန့ၣ်, အမ့ၢ်ထီၣ်ဆိန့ၣ်, ဒီးပအိၣ် တၢ်နံၤဝဲတၢ်တၢ်မၤအိၣ်ခါဒီး ပဘၣ်တဃိလီၤ ဒ်သိးလၢပဘၣ်မၤပှဲၤလီၤဝဲဒၣ်, ဟၢဖၢဖျၢၣ်အံၤနီၤ ကိာ်ပူၤလၢအကျၣ်ပျၢ်, ကဲဒီး ပဘၣ်ဃုပှဲၤထီၣ်, ကဲ, ဒီးယတတဲတၢ်အါအါလၢၤဘၣ် တဲသ့ၣ်အါကလီလီၤနီၤ ပကလဲၤကွၢ်မးဘီၣ်, ဘီၣ်ကအိၣ်ယၤ ကအိၣ်အါယၤနီၤ မ့ၢ်အထီၣ်အါလံဧါ, ဖဲဒၣ်ကန့ၢ်ဒီး ယကလဲၤန့ၢ်ယၤနီၤ ကဲ, လဲၤဘၣ်တကိးနီၤ. ပှၤဝဲ ယဟဲထီၣ်ပှၢ်တဘ့ၣ်နီၤ, တၢ်ဘ့ၣ်စးထီၣ်ထံၣ်န့ၣ်လူၤဝဲပာ်န့ၣ်, ဘူးထီၣ်လၢကကဲန့ၣ်စ့, ထံၣ်ဘီၣ်တခိၣ်လီၤ တခိၣ်န့ၣ်, အိၣ်သၢဖျၢၣ်လွံၢ်ဖျၢၣ်, အံၤတခိၣ်ဒၣ်အိၣ်နီတမံၤဘၣ်, အဝဲဒၣ်က့ၤအီၤလၢတပၤသ့ၣ်, စ့တအိၣ်နီတမံၤဘၣ်, လၢတၢ်ကသူလၢမူခိၣ်ဘ့ၣ် ကၠိဝဲပရံးပရံးပရံးလၢမုၢ်ဂီၤန့ၣ်, အတမတၢၢ်နီတထံၣ်ဘၣ်စ့, အိၣ်လၢအဒိၣ်ထံၣ်ထံၣ်မၤတဘၣ်နီတမံၤ. အဝဲဒၣ်ဆိကမိၣ်ကဒိလိာ်ကွဲဟဲထီၣ်မုၢ်ကီၢ်လၢန့ၣ်ပာ်န့ၣ်ဒိးသ့, အမၤသးကိညါလီၤစဲး, ဝံၤန့ၣ်တၢ်တခိၣ်န့ၣ်ကလဲၤကွၢ်ဟဲဂီၢ်မး မ့ၢ်ကအိၣ်ပှဲၤဖျၢၣ်လဲၣ်သ့ၣ်ညါယီၤ. ပှၤကွၢ်ကယိဒၣ်, ပတဖျါနီတဖျၢၣ်, တၢ်လိၣ်တၢ်ဘံ, တၢ်ဘံခါသၣ်န့ၣ်, ဖျါနီတဖျၢၣ်ဘၣ်စ့, ဟဲဘၣ်ဆှၣ်လၢဝဲပာ်ဒံးမး, မ့ၢ်ကအိၣ်ဖျၢၣ်ဖျၢၣ်ယဲန့ၣ်. ပှၤဟဲတၢ်လိၣ်အံၤ ထံၣ်နီတဖျၢၣ်ဘၣ်စ့ ဘၣ်ဒီးကဘၣ်က့ၤထီၣ်တၢ်တပၤဒီး ကဘၣ်သၢဂၤလိၣ်န့ၢ်တပၤဒီး ဘူးဂီၢ်ဘၣ်. အမ့ၢ်လဲၢ်ထီၣ်ပူၤတိၢ်ပူၤတိၢ်မးခါန့ၣ် အိၣ်ပူၤတိၢ်ပူၤတိၢ်နၤဒ်အထီၣ်, ယဆိကမိၣ်အခိၣ်လၢပှၢ်န့ၣ်တမၤယီၤပူၤဘၣ်. အကန့ၢ်လၢအဝဲဒၣ်အခိၣ်လၢမ့ၢ်ဘီၣ်န့ၣ် အအိၣ်ခ့, အကထီၣ်ဘၣ်ဒီးဘၣ်ဟးကွၢ်န့ၣ်လၢ အထီၣ်ဘီၣ်ဘီၣ်ဘီၣ်ဒိၣ်န့ၣ်, ကွၢ်ဒၣ်ပာ်လဲၢ်ပာ်ထီနၤ ဟးဘျဲဟးဘျီတၢ်ကပီၢ်တၢ်ပၤ, နၤသ့ၣ်ကဘၣ်ဟးလီၤမးကဲအိၣ်ခ့. ဟးက့ၤလီၤတုၤလၢဝၢ်လဲၤလဲၤန့ၣ်, ဟးက့ၤတုၤလၢဝၢ်လဲၤလဲၤ, ဘီၣ်တထီၣ်ဘၣ်နီၤ, အမ့ၢ်လဲၢ်ထီၣ်ယၤန့ၣ်, အဆံးကလၢမး, မၤသ့ဘၣ်, အဝၢ်လဲၤလဲၤမးတၢ်ဒိၣ်, အက့ၤဝဲလၢန့ၣ်ပာ်ဝၢ် အတလ့ၣ်ထံၣ်နီတဘၣ်, အံၤတဝၢ်လဲၤလဲၤ, ကွၢ်ဂၤလၢပာ်သ့ၣ်ဝၢ်လဲၤလဲၤ. ဒီးတၢ်တဒုခံဒုယဟးပှၤဘၣ်ယၤဘျဲဘၣ်တထံၣ် ယဆိကမိၣ်အအိၣ်, ယလဲၤကျီကပၤတၢ်အံၤတထံၣ်နီတၢ်နီတမံၤ, အဝဲမၤလဲၤလိာ်နၢလဲၤလိာ်ထံၣ်, တၢ်တကျိၤတဒိၣ်ဘၣ်တၢ်ဒုခံဒု, နသ့ၣ်ဟးပှၢ်ပူၤတကိးတအိၣ်ဘၣ် ပာ်လၢသ့ၣ်ဝဲတကိးအိၣ်ဒံးမး ဟးကထုးကထီလၢပှၢ်ပူၤနီၤ, လိၣ်န့ၣ်ကဒုအဝဲဒုန့ၣ်, မဟါနံၤခီပှၤကျီဘၣ်အခီၣ်, ပှၤပဲာ်တၢ်ထံၣ်ထံၣ်ချုးယါအခီၣ်ဒ်ပှၤ အတၢ်သွံၣ်လီၤရၣ်. ပှၤဘၣ်ဒီးကဘၣ်တၢ်လၢဟံၣ်လီၤနၤ, ဟးဆှၣ်တၢ်ဘ့ၣ်န့ၣ် ဘျဲဆှၣ်ဘျီ, အတထီၣ်ဒံးဘၣ်, ယဘၣ်ဘၣ်ကဘၣ်ကဘၣ်တၢ်ဂၤလၢဝဲပာ် နဒ်ပှၤလဲၤဒီဒူၣ်လံမး, ယဟးက့ၤလၢဝဲတပၤန့ၣ် ပှၤလီၢ်, ဘၣ်ဒီးပှၤလီၢ်, ပှၤသ့ၣ်ညါဘျီ ပှၤကျီဘၣ်လၢမဟါအိၣ်တနီၤလီၤန့ၣ်, ယထံၣ်ပှၤလီၢ်ကျီလီၤ တူၢ်ကတိၢ် နယဟးဆှၣ်တၢ်လီၤန့ၣ် အထံၣ်ဝဲတလၢယဘၣ်, ယထံၣ်န့ၢ်က့ၤတခိၣ်မး, ထံၣ်န့ၢ်တခိၣ်ဒီး, အဝဲဒၣ်ယန့ၢ်ဘီၣ်သၢဖျၢၣ်ဒီး အလီၤနံၤယဲ, နာ်က့တလိၣ်ဘၣ်, အဝဲဒၣ်တၢ်အခါဒုးအသီဒီး မၤတုၤန့ၣ်ဟဲဂီၤန့ၣ်, လၢနကျီနဝံတကဲလီၤအိၣ်ဒံးဒီး အဝဲထီၣ်တပှၢ်တၢၢ်ဟဲဂီၤန့ၣ်, ပှၤဒ့ကျီဒ့ထီၣ်ဒ့ကျီဒ့ထီၣ်လီၤ, အခါကိးဒုးအထီမး, တၢ်မ့ၢ်အမ့ၢ်လဲၢ်ထီၣ်ဒီဒူၣ်နီၤ တဖျၢၣ်နဲနဲနဲန့ၣ်အိၣ်နီၤ, လၢယဆိကမိၣ်ကနဲပၠးဒီပုၢ်ဝဲၢ်သ့ၣ်ဒီး အဝဲဒၣ် မူခိၣ်စူၤနီၤ, တၢ်စူၤခါဒုးစူၤလီၤ အဝဲဒၣ် ပကဒိဝဲတၢ်ဂီၤကိးတီၤဒီး ပဒိတသ့ယဲဘၣ်, အအံၤန့ၣ်မၤသးအဟဲကိညၢ်ထီၣ်, လၢကအဟဲလီၤမးအခါန့ၣ် ဟဲလီၤတၢ်မ့ၢ်တဒိၣ်ဘၣ်မး, အကဘၣ်က့ၤအီၣ်လၢမ့ၤဝဲ, အီၣ်မ့ၤကဘၣ်စဲးကူလၢအသီထံၣ်တဲဘၣ်ယဲဘၣ်, က့ၤ, ယက့ၤကၠီၣ်ဝဲဒၣ်လီၤ, အဝဲဒၣ်ယက့ၤကွၢ်က့ၤလၢန့ၣ် မဟါ, ယပိာ်မုၣ်ဂၤ လဲၤကျီဝဲဒၣ်မၢ်န့ၢ်ပှဲၤဖျၢၣ်သ့ၣ်ညါဘၣ်, မၢ်လဲၤဆါဝဲလၢသ့ၣ်ညါဝဲတၢ်မူ ယဟဲကဝီၤဒီး ယဟဲယဟးထီၣ်ကဝီၤမးမူဝဲ, အဝဲဒၣ်အလီၢ်ခံလဲၤဆါဝဲလၢဝဲဆိကမိၣ်န့ၣ် ပှၤအံၤနီၤ, ယဒၣ်ယန့ၢ်တၢ်လၢအပူၤကအိၣ်သၢဖျၢၣ်, တၢ်တခါယမုၢ်ပှၢ်ယသွဲၣ်ဘျ့ဝဲမး, အလဲၤကျီဝဲမဟါ, ဝၣ်ခိၣ်ဘီၣ်အံၤအိၣ်ဘူးဘူး ပကတဲမ့ၢ်လၢအိၣ်ဘူးဘူးအံၤ လိၤကီးတၢ်လိၣ်ဒီးတၢ်ကဆိးလိၣ်လူၤဘၣ်န့ၣ်မး အဝဲဒၣ်ကျီဝဲလၢစု စုဂၤမၤန့ၣ် ဘၣ်သူၣ်ဘျ့က့ၤန့ၣ်မး သွဲၣ်ဘျ့သူၣ်ဘျ့က့ၤန့ၣ် အကဲဒၣ်အဝဲလဲၤဝဲဒၣ်မး အလဲၤဝဲလၢအဖိဒိၣ် အန့ၣ်ဝဲအါမး ယလဲၤလိၣ် အကဲတၢ်ပှၢ်ဒိၣ်န့ၣ် တၢ်ပှၢ်ဒိၣ်လီၤ ကဲတၢ်ဘီၣ်တပီထီၣ်ဒံးဘၣ် အဲၣ်ဒိးတၢ်ဘီၣ်ဘီၣ်ဘီၣ်ဒီး ဝၣ်ခိၣ်လၢအဘီၣ်ဒိၣ်န့ၣ် အထီၣ်ဂ့ၤကဲ တၢ်တခါဃီဒီးခံဖျၢၣ်သွဲၣ်ဝဲ နတမိၣ်ဒီး လၢယတၢ်လိၣ်ဒီးကန့ၢ် အက့ၤလိ 20 ဘျဲၣ်ဘျဲၣ် 30 ကန့ၢ်ဘၣ် ဘၣ်တဘၣ်ကန့ၢ်ကလီ 40 န့ၣ် အတၢ်အဖျၢၣ်ဒိၣ်ယၤ တၢ်နမ့ၢ်သွဲၣ်ဘျီဝဲလီၤဆဲးက့ၤ နဘၣ်သွဲၣ်ဘျ့အီၤဘျ့ဘျ့န့ၣ် အံၤဒ်သိးတၢ်ဖျၢၣ်အံၤ ဒ်သိးတၢ်ဖျၢၣ်ခံဖျၢၣ်န့ၣ် ပှၤသွဲၣ်ဘျ့ဝဲဒၣ်န့ၣ် ဘၣ်သွဲၣ်ဘျ့ယၤ ဘၣ်ခိးကွၢ်လၢယမုၢ်ပှၢ်ယဟးက့ၤကီးမး အဝဲဒၣ်ပကလဲၤဆါက့ၤ တဝီဃီ ယဒၣ်ယတၢ်ကဲလဲၤဆါဘူၣ်ဘၣ် လီၤဟီၣ်ကၢသံဂီၤ လီၤထံတဂ့ၤ ဒၣ်ဘၣ်ဟဲက့ၤ နလဲၤထိးဂၤ အ့ ဘၣ်အၢန့ၣ် တၢ်ဝဲပူ အဲၣ်ပံ လဲၤကွၢ်နပုၢ်ဒံးတၢ်ပိာ်ခွါ မၤတဂ့ၤ မၤတဂ့ၤ ဒၣ်တၢ်ဝဲ ပှဲၤဂ့ၤကီၢ်ပူၤန့ၣ် ဝၤ အမိၢ်လဲၤဒၣ်အဖိကဒါလၢဟးစူးလဲၤလိာ်ယဲလီၤ အိ အဝဲထံၣ်ညါအံၤ ထၢၣ်ထီၣ်ဝဲ ထၢၣ်လံဘၣ်လၢယလဲၤလိၣ်ဘၣ်ဂီၢ် ပှၤလၢအတၢ်ဖျၢၣ်ခံဖျၢၣ်အတၢ်ဒိၣ်မးနၤန့ၣ် ဖျၢၣ်ခံဖျၢၣ်အံၤ အခိးဘၣ်ခိးကွၢ်ကစၢ်မးလဲၤစံၣ်ပျဲသ့ၣ်ညါဘၣ် လဲၤဒံး နမုၢ်ငါမး ဟ့ၣ်ညါ တၢ်လဲၤဆါဝဲဒံးဧါ နတၢ်အံၤမဟါလၢမဂီၤယၤအံၤ ဟါ ဝ့ ယမုၢ်ပှၢ်ယံၤ မၤဝဲယၤနၤ ဘၣ်မၢဖိသၣ်လဲၤဆါန့ၣ် ဖိခွါအိၣ်ဝဲ အိၣ်ဖံသးပှၢ်ဟဲထီၣ်လၢန့ၣ် မၢကၠီယဂၤအကိၢ်ဂၤန့ၣ် အမၢနကၠီယဂၤအကိၢ်ဂၤန့ၣ် အဝဲန့ၣ် အဝဲဖံသးပှၢ် အဝဲတန့ၣ် အမိၣ်သးအီၣ်ကိၢ်ကၠီၣ်မးတဟဲထီၣ် ပကၠီယဲ ယကစၢ်ဟဲကၠီဝဲလၢအဝဲဒၣ် ပအံၤကမူၣ် ပအံၤကမူၣ်တဘၢ ဘုကမူၣ်ဝဲဒၣ် ဘၣ်ပလဲန့ၣ် အဝဲအမိၣ်သးအီၣ်မးတၢ်အဖိလံၤတအိၣ်နီတဂၤယဲၢ်ဘၣ်ဒီး အဝဲ ဟဲထီၣ်ဘျီ ဟဲထီၣ်ဘျီခီၣ်ဘျီခီၣ်ဝဲ မၢကၠီ အတၢ်န့ၣ် နဘၣ်မၤလၢပအံၤကမူၣ်ဘၣ်လဲၤပလဲအီၤန့ၣ် နတပလဲဘၣ် နကၠီနီၣ်အိၣ်ဝဲလၢဘုကမူၣ်အပှ့ၤ မ့မ့ၢ်နကထံၣ်နခိၣ်မိၢ်ဖဲလဲၣ်န့ၣ် နခိၣ်မိၢ်န့ၣ် နကထံၣ်ဖဲလဲၣ် မၢလီၤတူ နခိၣ်မိၢ်န့ၣ် လဲၤထံၣ်ဖဲလဲၣ်န့ၣ် ဘၣ်တဲတၢ်မ့ၢ်ဒိၣ် တဲတၢ်ဒိၣ်နၢ်ဟူ လၢနခိၣ်မိၢ်န့ၣ် လဲၤထံၣ်က့ၤဖဲလဲၣ် အိၣ်လံန့ၣ် တဲမ့ၢ်အိၣ်လံ အထီၣ်ဘျီတဲဒၣ်တၢ်ဘျးထီၣ်ဖဲအံၤနီၤ တထံၣ်ဘၣ်တဲမ့ၢ်ထံၣ်န့ၣ် ပှၤပာ်က့ၤလီၤ ပှၤယမုၢ်ပှၢ်က့ၤဒၣ်သးဖိဒါမ့ၢ်အီၣ်သးကလဲၤ လဲၤနၤတထံၣ်ဘၣ်တၢ်ယလဲၤ အဝဲဟးဃုဖဲအံၤဘိလၢဟံၣ်ဃၢၤလဲၣ် ထံကွၢ်ခံ အတၢ်ထီၣ်ဆိကမိၣ်ကဲဒၣ်တၢ်ဘီၣ်ပူၤယံၤကဲ နၤန့ၣ်နလဲၤနာ်က့ဘိအယံၤဧါန့ၣ် နထံၣ်ဘၣ်နီတဝီဘၣ် ဒီးအမ့ၢ်ဝဲလၢအပူၤကွံာ်ဒီး နတနၢ်ဘၣ်မ့ၢ်ပလဲၤဃုဒီးပနဲဃာ်မၢယဲ မ့ၢ်လဲၤတဂၤန့ၣ် နီတဝီဘၣ် အဝဲတဲ အဝဲတဲထံၣ်လီၤဂာ်မၤယၤန့ၣ် အတလိၤသူနီတစဲးလီၤဘၣ်စ့ တၢ်တဲဖျၢၣ်န့ၣ် လၢခံနတဲလၢၤဘၣ်လီၤယၤန့ၣ်န့ၣ် ဝဲဘၣ်ဒီး တၢ်နးတအိၣ်ဘၣ်မးန့ၣ် တၢ်နးတအိၣ်ဘၣ်မး အိၣ်ဘၣ်ဆိ ကိးသ့ၣ်နီၤ လၢတနံၤအံၤဒုးကတဲက့ၤ အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤ bye bye.